ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးလီၤ. တၢ်ကစီၣ်ဆၢကတီၢ်နၣ်ရံၣ်ဒ်န့ၣ်လီၤ. ဒီပုၢ်ဝဲၢ် ပကသ့ၣ်ညါက့ၤလၢအသိးလၢ ဖဲမဟါဆါကုာ်မ့ၢ်ဂ့ၤ, ဒီးဖဲမနၤမကုာ်မ့ၢ်ဂ့ၤ, ဒီတနံၤဒီတနၤကျၢၤန့ၣ် အိၣ်ထဲလီၤတၢ်ဒုးတၢ်ယၤခီဖျိလၢ ဒီးကီၢ်အံၣ်စရ့လး လဲၤခးဝဲဒၣ် ကီၢ်အံရၣ်န့ၣ်လီၤ. ဒီးတၢ်တဘျီညါဘၣ်တၢ်ဒုးလီၤတံၢ်လီၤဆဲးလီၤ. ခီဖျိလၢ USA န့ၣ် control ဃာ်လၢတၢ်လီၢ်ခံန့ၣ်လီၤ. ဒီးတဘျီညါအံၤန့ၣ် ဖဲမုၢ်ဂီၤကုာ် ဘၣ်တၢ်ဒုးတၢ်ဖျါကစီၣ်လၢ ကီၢ်အံၣ်စရ့လးန့ၣ်ဒီး ခးလီၤကျိဖးဒိၣ်မး ခးသံဝဲဒၣ် ကီၢ်ခိၣ်လၢအံရၣ်န့ၣ်ဝံၤလံ, ခးသံဝံၤလံ, ဒီးတကးဒံးဘၣ်ဒီးအဖိဒီးအမါ ဒီးအဒဲးကိးဂၤဒဲး ဒီးလံာ်လိၤသ့ၣ်တဖၣ် သံလၢဟံၣ်ပူၤန့ၣ်ခဲလၢာ်လံ. အဃိပကွၢ်ဆူညါလီၢ်ခံဒီး လၢတၢ်ဒုးတၢ်ယၤခဲန့ၣ် ကလဲၤသးတုၤလဲၣ်ဂၤ, ဒီးယတဲတ့ၢ်လံအသိးန့ၣ်ထီဘိ, ဒီးပှၤနီၢ်ဘၣ်တဒၣ် တဲဒၣ်လၢတၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်ဂီၤမူဒီးဘၣ်ဆၣ်တမ့ၢ်ဘၣ်. တၢ်လၢကီၢ်ဒိၣ်ဒ်သိးကီၢ် USA န့ၣ် စိာ်ထီၣ်ပသ့အစုကဝဲၤသ့ၣ်တဖၣ် အကဘီချံမ့ၢ်ဂ့ၤ အကဘီယူၤမ့ၢ်ဂ့ၤ တုၤလၢအဘ့ၣ်ဒီကယၤဒီကယၤဃၣ်ဃၣ် လဲၤအိၣ်ဝဲတရဃၣ်တရံးသးပသ့ဖဲ Iran အကပိာ်ကပၤန့ၣ် အအံၤန့ၣ်တမ့ၢ်တၢ်ဂဲၤဒီးဘၣ် မ့ၢ်တၢ်နီၢ်ကီၢ်ဒီးအခဲန့ၣ်အိၣ်ထီၣ်သပှၢ်တၢၢ်လံ. အဃိန့ၣ်ဆၢကတီၢ်တၢ်ဒ်ဒီပုၢ်ဝဲၢ်ကီၢ်ဒီး ပကွၢ်ဆူညါကီၢ်ဒီး အခဲန့ၣ်အကီၢ်ခိၣ်သံလံန့ၣ် ကမၤဒီးဒ်လဲၣ်တဂၤ ဘၣ်ဆၣ်သနာ်က့န့ၣ်လၢ Iran ခီန့ၣ် တဲလီၤတံၢ်လီၤဆဲးလီၤ. အခဲန့ၣ် ပကမၤဆၢက့ၤဒၣ် USA ဒီး အံၣ်စရ့လး လၢအမၤသံဝဲဒၣ် ပကီၢ်ခိၣ် ဒီးအဖိလံၤသ့ၣ်တဖၣ် အဝဲဒၣ်တဲကန့ၣ် ဘၣ်ဆၣ်သနာ်က့န့ၣ် ဖဲမဟါဆါကုာ် နကထံၣ်တၢ်လၢအိၣ်တမံၤ လၢလီၤဆီနီၤ. တၢ်လၢလီၤဆီဒ်အံၤ ဖဲတၢ်ဒုးစးထီၣ်န့ၣ် လၢ USA တခီန့ၣ် တၢ်ကစီၣ်သ့ၣ်တဖၣ်န့ၣ် အိၣ်ပတုာ်အသး တမၤလီၣ်ဖျါတအါအါဘၣ်နီၤ. ဒုးလီၣ်ဖျါထဲလီၤ Donald Trump တၢ်ကတိၤလီၤ. Donald Trump စံးဝဲဒၣ် ယဟ့ၣ်လီၤတၢ်ကလုၢ်လၢတၢ်ဒုးကစးထီၣ်လံ အတဲပှဲၤန့ၣ်လီၤ. ဘၣ်ဆၣ်လၢနမ့ၢ်ကွၢ်လၢ Iran တခီန့ၣ် အိၣ်ဒီးတၢ်ကစီၣ်ဒုးလီၣ်ဖျါတအါမံၤဒိၣ်မး လၢခးလီၤလၢအံၣ်စရ့လးမ့ၢ်ဂ့ၤ, ခးလီၤဆူ သုးအဝဲၤလီၢ်လၢအိၣ်ဝးတရံးအီၤသ့ၣ်တဖၣ်မ့ၢ်ဂ့ၤ, ဒုးလီၣ်ဖျါလီၣ်ဖျါလီၣ်ဖျါအါဒိၣ်မး. ဘၣ်ဆၣ်လၢ USA တခီန့ၣ် တၢ်လီၣ်ဖျါန့ၣ်စှၤဒိၣ်မး. ဘၣ်ဆၣ်တုၤဂီၤခီန့ၣ် ပထံၣ်လၢ USA ဒီးအံၣ်စရ့လးန့ၣ် မၤသံဒၣ်ကီၢ်ခိၣ်ဝံၤဒီးလံ. အဃိပကွၢ်ဆူညါအဂီၢ် လၢတၢ်ကစီၣ်တဒုးလီၣ်ဖျါအါဘၣ်တခါအံၤန့ၣ် အဖီခိၣ်န့ၣ် ပကထံၣ်ဒၣ် တၢ်မနုၤလၢကအိၣ်ထီၣ်ဂၤ, action မနုၤလၢကအိၣ်ထီၣ်ဂၤ, အဃိပကွၢ်သကိးန့ၣ်လီၤ. အံၤမ့ၢ်ဒၣ်တၢ်ဘိးဘၣ်သ့ၣ်ညါဖုၣ်ဖုၣ်လၢဆၢကတီၢ်နၣ်ရံၣ်ဒ်န့ၣ်လီၤ. တၢ်ဘျုး. ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးလီၤ. တၢ်ကစီၣ်ဆၢကတီၢ်နၣ်ရံၣ်ဒ်န့ၣ်လီၤ. ဒီပုၢ်ဝဲၢ် ပကသ့ၣ်ညါက့ၤလၢအသိးလၢ ဖဲမဟါဆါကုာ်မ့ၢ်ဂ့ၤ, ဒီးဖဲမနၤမကုာ်မ့ၢ်ဂ့ၤ, ဒီတနံၤဒီတနၤကျၢၤန့ၣ် အိၣ်ထဲလီၤတၢ်ဒုးတၢ်ယၤခီဖျိလၢ ဒီးကီၢ်အံၣ်စရ့လး လဲၤခးဝဲဒၣ် ကီၢ်အံရၣ်န့ၣ်လီၤ. ဒီးတၢ်တဘျီညါဘၣ်တၢ်ဒုးလီၣ်ဖျါလီၤတံၢ်လီၤဆဲးလီၤ. ခီဖျိလၢ USA န့ၣ် control ဃာ်လၢတၢ်လီၢ်ခံန့ၣ်လီၤ. ဒီးတဘျီညါအံၤန့ၣ် ဖဲမုၢ်ဂီၤကုာ် ဘၣ်တၢ်ဒုးတၢ်ဖျါကစီၣ်လၢ ကီၢ်အံၣ်စရ့လးန့ၣ်ဒီး ခးလီၤကျိဖးဒိၣ်မး ခးသံဝဲဒၣ် ကီၢ်ခိၣ်လၢအံရၣ်န့ၣ်ဝံၤလံ, ခးသံဝံၤလံ, ဒီးတကးဒံးဘၣ်ဒီးအဖိဒီးအမါ ဒီးအဒဲးကိးဂၤဒဲး ဒီးလံာ်လိၤသ့ၣ်တဖၣ် သံလၢဟံၣ်ပူၤန့ၣ်ခဲလၢာ်လံ. အဃိပကွၢ်ဆူညါလီၢ်ခံဒီး လၢတၢ်ဒုးတၢ်ယၤခဲန့ၣ် ကလဲၤသးတုၤလဲၣ်ဂၤ, ဒီးယတဲတ့ၢ်လံအသိးန့ၣ်ထီဘိ, ဒီးပှၤနီၢ်ဘၣ်တဒၣ် တဲဒၣ်လၢတၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်ဂီၤမူဒီးဘၣ်ဆၣ်တမ့ၢ်ဘၣ်. တၢ်လၢကီၢ်ဒိၣ်ဒ်သိးကီၢ် USA န့ၣ် စိာ်ထီၣ်ပသ့အစုကဝဲၤသ့ၣ်တဖၣ် အကဘီချံမ့ၢ်ဂ့ၤ, အကဘီယူၤမ့ၢ်ဂ့ၤ, တုၤလၢအဘ့ၣ်ဒီကယၤဒီကယၤဃၣ်ဃၣ် လဲၤအိၣ်ဝဲတရဃၣ်တရံးသးပသ့ဖဲ Iran အကပိာ်ကပၤန့ၣ် အအံၤန့ၣ်တမ့ၢ်တၢ်ဂဲၤဒီးဘၣ်, မ့ၢ်တၢ်နီၢ်ကီၢ်ဒီးအခဲန့ၣ်အိၣ်ထီၣ်သပှၢ်တၢၢ်လံ. အဃိန့ၣ်ဆၢကတီၢ်တၢ်ဒ်ဒီပုၢ်ဝဲၢ်ကီၢ်ဒီး ပကွၢ်ဆူညါကီၢ်ဒီး အခဲန့ၣ်အကီၢ်ခိၣ်သံလံန့ၣ် ကမၤဒီးဒ်လဲၣ်တဂၤ, ဘၣ်ဆၣ်သနာ်က့န့ၣ်လၢ Iran ခီန့ၣ် တဲလီၤတံၢ်လီၤဆဲးလီၤ. အခဲန့ၣ် ပကမၤဆၢက့ၤဒၣ် USA ဒီးအံၣ်စရ့လး လၢအမၤသံဝဲဒၣ် ပကီၢ်ခိၣ် ဒီးအဖိလံၤသ့ၣ်တဖၣ် အဝဲဒၣ်တဲကန့ၣ်. ဘၣ်ဆၣ်သနာ်က့န့ၣ် ဖဲမဟါဆါကုာ် နကထံၣ်တၢ်လၢအိၣ်တမံၤ လၢလီၤဆီနီၤ. တၢ်လၢလီၤဆီဒ်အံၤ ဖဲတၢ်ဒုးစးထီၣ်န့ၣ် လၢ USA တခီန့ၣ် တၢ်ကစီၣ်သ့ၣ်တဖၣ်န့ၣ် အိၣ်ပတုာ်အသး တမၤလီၣ်ဖျါတအါအါဘၣ်နီၤ. ဒုးလီၣ်ဖျါထဲလီၤ Donald Trump တၢ်ကတိၤလီၤ. Donald Trump စံးဝဲဒၣ် ယဟ့ၣ်လီၤတၢ်ကလုၢ်လၢတၢ်ဒုးကစးထီၣ်လံ အတဲပှဲၤန့ၣ်လီၤ. ဘၣ်ဆၣ်လၢနမ့ၢ်ကွၢ်လၢ Iran တခီန့ၣ် အိၣ်ဒီးတၢ်ကစီၣ်ဒုးလီၣ်ဖျါတအါမံၤဒိၣ်မး လၢခးလီၤလၢအံၣ်စရ့လးမ့ၢ်ဂ့ၤ, ခးလီၤဆူ သုးအဝဲၤလီၢ်လၢအိၣ်ဝးတရံးအီၤသ့ၣ်တဖၣ်မ့ၢ်ဂ့ၤ, ဒုးလီၣ်ဖျါလီၣ်ဖျါလီၣ်ဖျါအါဒိၣ်မး. ဘၣ်ဆၣ်လၢ USA တခီန့ၣ် တၢ်လီၣ်ဖျါန့ၣ်စှၤဒိၣ်မး. ဘၣ်ဆၣ်တုၤဂီၤခီန့ၣ် ပထံၣ်လၢ USA ဒီးအံၣ်စရ့လးန့ၣ် မၤသံဒၣ်ကီၢ်ခိၣ်ဝံၤဒီးလံ. အဃိပကွၢ်ဆူညါအဂီၢ် လၢတၢ်ကစီၣ်တဒုးလီၣ်ဖျါအါဘၣ်တခါအံၤန့ၣ် အဖီခိၣ်န့ၣ် ပကထံၣ်ဒၣ် တၢ်မနုၤလၢကအိၣ်ထီၣ်ဂၤ, action မနုၤလၢကအိၣ်ထီၣ်ဂၤ, အဃိပကွၢ်သကိးန့ၣ်လီၤ. အံၤမ့ၢ်ဒၣ်တၢ်ဘိးဘၣ်သ့ၣ်ညါဖုၣ်ဖုၣ်လၢဆၢကတီၢ်နၣ်ရံၣ်ဒ်န့ၣ်လီၤ. တၢ်ဘျုး.